ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် ကတဲပၠးသုတၢ်ကစီၣ်အမုာ်ဖိတယုၢ်မ့ၢ်နီၤ. အမုာ်ဖိတယုၢ်အံၤန့ၣ် အဲၣ်ဒိးတဲဘၣ်ဃးလၢသုးက့ဃုတကပၤမ့ၢ်နီၤ. အဝဲသ့ၣ်တနံၤအံၤန့ၣ် အဝဲသ့ၣ်ပာ်ဖျါဝဲဒၣ်တၢ်ကစီၣ်အမုာ်အိၣ်တခါနီၤ, ကဲသိးဒီးကညီဖိထံဖိကီၢ်ဖိလၢ ကီၢ်ဂၤဂၤနီၤ လၢတသ့ၣ်ညါထွဲဘၣ်ဝဲဒၣ်သ့ၣ်တဖၣ်အဖီခိၣ်န့ၣ် ယကတဲဒုးသ့ၣ်ညါသုဒ်သိးဒီး သုကသ့ၣ်ညါထွဲဘၣ်ဝဲန့ၣ်လီၤနီၤ. အဃိန့ၣ် တၢ်ကစီၣ်တခါဒ်န့ၣ် အကွဲးဘၣ်ဃးလၢ ဖဲအဝဲလၢဃိၣ်သၢဖျၢၣ်မ့ၢ်နီၤ, ဃိၣ်သၢဖျၢၣ်ဒီး ယဆိကမိၣ်လၢပှၤကညီဖိသ့ၣ်တဖၣ်ဒီးကသ့ၣ်ညါဝဲကိးဂၤဒဲးလီၤ. အဒိန့ၣ် ဃိၣ်သၢဖျၢၣ်မ့ၢ်တသ့ၣ်ညါမးနာ်က့ ကဲသိးဖယါသုံးစု အဝဲဒၣ် အဝ့ၢ်န့ၣ်မ့ၢ်နီၤ, အဝဲဒၣ်လၢအအိၣ်ဝဲဒၣ်လၢကီၢ်ပယီၤ ကီၢ်ကၠီၣ်တဲၣ် အဆၢအံၤန့ၣ်မ့ၢ်နီၤ, အဂ့ၢ်န့ၣ် အဝဲဒၣ် ခဲအံၤန့ၣ် ပဘၣ်မူဘၣ်ဒါစံးဝဲဒၣ်လၢ တၢ်ပၢၤဃာ်က့ၤအီၤန့ၢ်ဝဲဒၣ်လံန့ၣ်လီၤ. အဲၣ်ဒိးတဲခီပညီန့ၣ် ဝဲဒၣ်လၢတၢ်ပၢၤဃာ်ဝဲဒၣ်ဃိၣ်သၢဖျၢၣ်အဝ့ၢ်မ့ၢ်နီၤ လၢဖယါသုံးစုန့ၣ် ဝဲဒၣ် KNU KNLA သ့ၣ်တဖၣ်န့ၣ် အဝဲဒၣ်အပှၤဘၣ်မူဘၣ်ဒါတဂၤတဲဝဲဒၣ်လၢ တၢ်ပၢၤဃာ်အီၤန့ၢ်ဝဲဒၣ်မ့ၢ်နီၤ, အဃိန့ၣ် ပအဲၣ်ဒိးတဲလၢဟီၣ်ကဝီၤတၢ်ဒိၣ်စိဖဲန့ၣ်န့ၢ်လံမ့ၢ်နီၤ. အဃိန့ၣ် ကၠဲးစ့ကၠံဒ်ယဆိကမိၣ်သးလၢပှၤအါဂၤကသ့ၣ်ညါဝဲနီၤ အိၣ်ဝဲဒၣ်လၢကီၢ်ပယီၤကီၢ်ဆၢနီၤ, ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢမ့ၢ်နီၤ လၢဃိၣ်သၢဖျၢၣ်လၢ အဘၣ်တၢ်ပၢဆှၢတ့ၢ်အီၤလၢပယီၤသုးမ့ၢ်နီၤ, ဒီးတကီၢ်ခါခဲအံၤန့ၣ် ဘၣ်တၢ်ပၢဆှၢက့ၤအီၤလၢ KNU နီၤ အဝဲဒၣ်ကညီဒီကလုာ်စၢဖှိၣ်ကရၢနီၤ သုးက့ဃု တၢ်သူၣ်လီၤဆီလီၤဝဲဒၣ်တၢ်ပၢတၢ်ပြးတၢ်ဖံးတၢ်မၤ တဖၣ်လံအဂ့ၢ်န့ၣ် KNU ပှၤဘၣ်မူဘၣ်ဒါ တဲဖျါထီၣ်ဝဲဒၣ်မ့ၢ်နီၤ, ကဲသိးဒီးကညီဖိသ့ၣ်တဖၣ်ကသ့ၣ်ညါထွဲဝဲနီၤ, တၢ်ဂ့ၢ်တခါအံၤဒ်န့ၣ် ဘၣ်မနုၤဃိလဲၣ် ကဲသိးမုၢ်ဂၤတဲဝဲန့ၣ်နီၤ သုးကီၣ်ကးနီၤ ပၢဆှၢဝဲဒၣ် အဝဲဒၣ်ပကတဲလဲၣ် ဒၣ်ဟံးဝဲဒၣ်ဟီၣ်ကဝီၤတၢ်ဒိၣ်စိဖဲန့ၣ်ဆၢကတီၢ်မ့ၢ်နီၤ ဖဲလၢကီၢ်ပယီၤနီၤ ကီၢ်ကၠီၣ်တဲၣ် လၢဃိၣ်သၢဖျၢၣ်အဝ့ၢ်လၢ ဝဲဒၣ်ပယီၤသုးနီၤ အဝဲသ့ၣ်ဟံးန့ၢ်ဟီၣ်ကဝီၤတၢ်ဒိၣ်စိ လၢညါခါဟံးန့ၢ်ဝဲဒၣ်မ့ၢ်နီၤ ခဲခဲအံၤန့ၣ် ပသ့ၣ်ညါဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢနီၤ အဝဲသ့ၣ်နီၤ သူၣ်လီၤဆီလီၤဝဲဒၣ်အတၢ်ပၢတၢ်ပြးလံနီၤ အတၢ်ဖံးတၢ်မၤသ့ၣ်တဖၣ်လံအဂ့ၢ်န့ၣ် အဝဲသ့ၣ်တဲဖျါဝဲဒၣ်လၢအဖိးသဲစးလၢ KNU KIC တၢ်ကစီၣ်ပူၤမ့ၢ်နီၤ တၢ်တခါအံၤန့ၣ် အဝဲသ့ၣ်ကွဲးလၢပယီၤကျိာ်မ့ၢ်နီၤ ကွဲးလၢပယီၤကျိာ်အဃိန့ၣ်နီၤ သုမ့ၢ်အဲၣ်ဒိးသ့ၣ်ညါနီၤ သုကနၣ် သုလဲၤဖးကွၢ်ဖဲန့ၣ်သ့ သနာ်က့အီၤဒ်န့ၣ် ဖဲယတဲတၢ်မ့ၢ်ဝံၤအလီၢ်ခံန့ၣ်မ့ၢ်နီၤ သုကထံၣ်ဝဲဒၣ်လၢယကဖးဖျါန့ၢ်သုလၢပှၤကညီကျိာ်မ့ၢ်နီၤ ကဲသိးဒီးသုကနၢ်ပၢၢ်ထွဲဝဲနီၤ လၢကညီကျိာ်အိၣ်စ့ၢ်ကီးနီၤ အဃိန့ၣ် ယကွဲးကျိာ်ထံဝံၤလံနီၤ ယဖးဝံၤလံနီၤ ကဲသိးဒီး သုကနၢ်ပၢၢ်အီၤရှဲရှဲပျီပျီန့ၣ်လီၤနီၤ အဝဲသ့ၣ်ဟံးန့ၢ်ဝဲဒၣ်ဟီၣ်ကဝီၤတၢ်ဒိၣ်စိန့ၣ်န့ၣ် အဝဲသ့ၣ်တဲဝဲဒၣ်ဖဲအပူၤကွံာ်လါယနူၤအါရံၤ 24 သီန့ၣ်မ့ၢ်နီၤ အဆၢကတီၢ်န့ၣ် အဝဲဒၣ်တၢ်ပၢၢ်ဆၢသုးပာ်ဖှိၣ်တဖၣ်န့ၣ်မ့ၢ်နီၤ လဲၤထီၣ်မၤစဲကွံာ်ဝဲဒၣ်ပယီၤသုးအရူအတ့သ့ၣ်တဖၣ်မ့ၢ်ဂ့ၤနီၤ ဝဲဒၣ်ပၢပြးဝဲၤလီၢ်ခိၣ်သ့ၣ်တဖၣ်မ့ၢ်ဂ့ၤနီၤ တၢ်ပၢတၢ်ပြးဝဲၤလီၢ်ခိၣ်သ့ၣ်နီၤ လၢဝါခးအရူမ့ၢ်ဂ့ၤနီၤ တၢ်လဲၤမၤပံးဝဲဒၣ်မ့ၣ်အူနီၤ စးယၤဖးအရူဒီးအဂုၤအဂၤသ့ၣ်တဖၣ်မ့ၢ်နီၤ ဝံၤအလီၢ်ခံန့ၣ် ဖဲလါယူၤလံအပူၤန့ၣ်မ့ၢ်နီၤ အဝဲဒၣ် KNU သုးက့ဃုနီၤ စးထီၣ်သူၣ်လီၤဝဲဒၣ် အတၢ်ပၢတၢ်ပြးတၢ်ဖံးတၢ်မၤသ့ၣ်တဖၣ် န့ၢ်ဝဲဒၣ်လံအဂ့ၢ်န့ၣ်နီၤ လၢသုးက့ဃုအပှၤဘၣ်မူဘၣ်ဒါနီၤ ခိၣ်ဒိၣ်နီၤ နၢ်လဲၣ်နီၤ တဲပၠးဒုးသ့ၣ်ညါဝဲဒၣ် အဝဲဒၣ်လၢတၢ်ကစီၣ်ပူၤမ့ၢ်နီၤ အဃိန့ၣ် မ့ၢ်ဝဲဒၣ်တၢ်လၢအဂ့ၤတခါမ့ၢ်နီၤ အဝဲဒၣ်သုးက့ဃုနီၤ မ့ၢ်ကွၢ်ခဲအံၤန့ၣ် အဝဲသ့ၣ်န့ၣ် အဝဲသ့ၣ်ဂုာ်ကျဲးစၢးဝဲသပှၢ်ကတၢၢ်မ့ၢ်နီၤ အဝဲဒၣ်လၢညါခါဒ်ဝဲမ့ၢ်တဲဆူးတဲဆါအီၤ တဲထံၣ်မူၤထံၣ်ကမၣ်အီၤသနာ်က့န့ၣ် ဆၢကတီၢ်ခဲအံၤန့ၣ်မ့ၢ်နီၤ အဝဲသ့ၣ်ဘၣ်ဃးလၢဖယါသုံးစု ကီၢ်ကၠီၣ်တဲၣ်ကီၢ်ပယီၤအဘၢၣ်စၢၤန့ၣ်မ့ၢ်နီၤ အဝဲသ့ၣ် ပကတဲလဲၣ် အဝဲသ့ၣ်ဟံးန့ၢ်ဝဲဒၣ်ဟီၣ်ကဝီၤတၢ်ဒိၣ်စိန့ၢ်လံနီၤ တကးဒံးဘၣ်န့ၣ် ပာ်လီၤဝဲဒၣ်နီၤ အရူအတ့သ့ၣ်တဖၣ်နီၤ ဒီးတၢ်ပၢတၢ်ပြး တၢ်ဖံးတၢ်မၤသ့ၣ်တဖၣ်န့ၢ်လံနီၤ အဝဲသ့ၣ်တဲဖျါဝဲန့ၣ်ဒ်န့ၣ်မ့ၢ်နီၤ ဒီးဟီၣ်ကဝီၤဖဲန့ၣ် ပသ့ၣ်ညါလၢဃိၣ်သၢဖျၢၣ်အပူၤန့ၣ်မ့ၢ်နီၤ အိၣ်ဝဲဒၣ်ဒီး မွန်ပြည်သစ်ပါတီ လၢဘၣ်တၢ်ကိးလၢ MNSP မ့ၢ်နီၤ ဒီးတကးဒံးဘၣ်န့ၣ် အိၣ်ဒီး DKBA နာ်က့အိၣ်ယံၤဖဲန့ၣ် ဝံၤလီၤဒီး KNU KNLA PC အိၣ်ယံၤ BGF အိၣ်ယံၤမ့ၢ်နီၤ အရူအတ့တဖၣ်နီၤ အိၣ်ဝဲဒၣ်ဖဲန့ၣ်နီၤ လၢ ဘၣ်ဃးလၢ KNU နီၤ အလဲၤသူၣ်လီၤဆီလီၤဝဲဒၣ်အတၢ်ပၢတၢ်ပြးဖဲန့ၣ် ဖဲဃိၣ်သၢဖျၢၣ်နီၤ အဝ့ၢ်အပူၤအဖီခိၣ်န့ၣ်မ့ၢ်နီၤ တၢ်ဂ့ၢ်လိာ်ဘှီလိာ်နီၤ တၢ်ဂ့ၢ်လိာ်ဘှီလိာ်စံးကတိၤထီဒါတအိၣ်ဘၣ်အမဲာ်ညါနီၤ လၢတၢ်ဒုးအိၣ်ဖျါထီၣ်ဝဲဒၣ်ပၢပြးတၢ်ဖံးတၢ်မၤလၢမိၢ်ပှၢ်န့ၣ်မ့ၢ် အပူၤန့ၣ်မ့ၢ်နီၤ အဝဲသ့ၣ်မၤသကိးတၢ်ဃူဃူဖိးဖိးအဂ့ၢ်နီၤ ပှၤဝ့ၢ်ဖိနီၤ ပှၤလၢအိၣ်ဝဲဒၣ်လၢဝ့ၢ်ပူၤသ့ၣ်တဖၣ်တဲဒုးသ့ၣ်ညါဝဲဒၣ်ဒ်န့ၣ်မ့ၢ်နီၤ ပှၤလၢဝ့ၢ်ပူၤန့ၣ် အဲၣ်ဒိးတဲန့ၣ် ပှၤလၢအိၣ်ဝဲဒၣ်လၢဃိၣ်သၢဖျၢၣ်နီၤ အဝ့ၢ်ပူၤသ့ၣ်တဖၣ်န့ၣ် အဝဲတဲဒုးသ့ၣ်ညါဝဲဒၣ်မ့ၢ်နီၤ လၢဘၣ်ဃးလၢ ဝဲဒၣ် KNU KNLA နီၤ အဝဲသ့ၣ်သူၣ်လီၤဆီလီၤဝဲဒၣ်တၢ်ပၢတၢ်ပြးဟီၣ်ကဝီၤဖဲန့ၣ်နီၤ ဖဲန့ၣ်ဟီၣ်ကဝီၤဖဲန့ၣ် ပသ့ၣ်ညါစ့ၢ်ကီးလၢအဝဲလၢ MNSP မ့ၢ်ဂ့ၤဒီး အဝဲဒၣ် DKBA မ့ၢ်ဂ့ၤနီၤ ဒီး KNU PC မ့ၢ်ဂ့ၤ BGF သ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်ဒုး တတဲတၢ်နီတမံၤဘၣ်နီၤ ဒီးပသ့ၣ်ညါစ့ၢ်ကီးလၢပယီၤသုးလၢအိၣ်ဘူးအိၣ်တံၢ်ဖဲန့ၣ်သ့ၣ်တဖၣ်နာ်က့န့ၣ် တဟဲမၤတံာ်တာ်နီၤ တဟဲမၤဘံဘူတၢ်စ့ၢ်ကီးဘၣ်နီၤ ယဆိကမိၣ်လၢမ့ၢ်ဟဲမၤဘံဘူဒီး အဝဲသ့ၣ်နာ်က့သ့ၣ် ကဘၣ်ဃ့ၢ်တမှံစ့ၢ်ကီးလီၤ. အဃိန့ၣ် ပနၢ်ပၢၢ်လၢ ဆၢကတီၢ်ခဲအံၤန့ၣ် ကညီတၢ်ပၢၢ်ဆၢနီၤ ပလၢ KNU KNLA သ့ၣ်တဖၣ်န့ၣ် ဒီးသုးပာ်ဖှိၣ်သ့ၣ်တဖၣ်နီၤ ပာ်ဖှိၣ်မၤသကိးတၢ်နီၤ ဒုးသကိးတၢ်အဃိန့ၣ်နီၤ ကဲဝဲဒၣ်တၢ်ပျံၤတၢ်ဖုးနီၤ တၢ်တအၢၣ်လၢပယီၤသုးမုၢ်ဒိၣ်သ့ၣ်တဖၣ်အဂီၢ်ဖးဒိၣ်ဖးညါနီၤ. တကးဒံးဘၣ်န့ၣ် အဝဲသ့ၣ်တဲဝဲဒၣ်လၢအဝဲသ့ၣ် အဝဲဒၣ်လၢသုးက့ဃုဟီၣ်ကဝီၤမ့ၢ်နီၤ လၢကီၢ်ဆၣ်ဂၤသ့ၣ်တဖၣ်စ့ၢ်ကီးန့ၣ်မ့ၢ်နီၤ KNU ဝဲဒၣ် ထီၣ်မၤန့ၢ်ဝဲဒၣ်ကဲသိးပတဲဘူးကတၢၢ်လဲၢ်ခါတီမ့ၢ်ဂ့ၤနီၤ လၢသုးကီၣ်ကးသုးကလၢၤလၢတၢ်လဲၤထီၣ်မၤန့ၢ်အီၤအကျါန့ၣ်မ့ၢ်နီၤ ပၣ်ဃုာ်ဝဲဒၣ်လၢ အဝဲဒၣ်လဲၢ်ခါတီမ့ၢ်ဂ့ၤနီၤ ဒီးရၤမတံနီၤ လၢအိၣ်ဘူးဒီးရၤမတံမၠၣ်ဝတံၤသ့ၣ်တဖၣ်မ့ၢ်နီၤ ဒီး ယံၤတယီၢ်သုးကလၢၤတဖၣ်မ့ၢ်နီၤ အဝဲဒၣ်ဘၣ်တၢ်လဲၤထီၣ်မၤန့ၢ်အီၤ ဖဲတလါအံၤနီၤ ဒီးတၢ်မၤန့ၢ်ဝဲဒၣ်စုကဝဲၤ အကျိချံပှၤသၣ်ဒီဒူၣ်ဒီထၢညါန့ၣ် တၢ်တခါန့ၣ်အဒိန့ၣ် ဆိကမိၣ်လၢပှၤအါဂၤဒီး ကထံၣ်ဘၣ်ဝဲနီၤ ကသ့ၣ်ညါဘၣ်ဝဲဘၣ်ဃးလၢ အဝဲဒၣ် KNU KNLA နီၤ အတၢ်ဂဲၤလိာ်လၢသုးက့ဃုတကပၤနီၤ ဒီး ယဆိကမိၣ်လၢပှၤသ့ၣ်တဖၣ်ဒီး တၢ်ဂ့ၢ်သ့ၣ်တဖၣ်ဒီးန့ၣ် အဝဲဒၣ်ပှၤကသ့ၣ်ညါဝဲဒၣ်လီၤမ့ၢ်နီၤ. နာ်က့န့ၣ် တကးဒံးဘၣ်န့ၣ် ပသ့ၣ်ညါစ့ၢ်ကီးလၢသုးက့ဃုတကပၤအီၤဒုဒီး အဝဲဒၣ်ခီဖျိလၢတၢ်ဒုးတၢ်ယၤနီၤ အဝဲဒၣ်ပယီၤသ့ၣ်တဖၣ်ဆှၢထီၣ်ဝဲဒၣ် ခီၣ်ချ့သုးမ့ၢ်ဂ့ၤနီၤ အကျိဖးဒိၣ်နီၤ သ့ၣ်တဖၣ်မ့ၢ် ပှၤသုးဖိသ့ၣ်တဖၣ်မ့ၢ်ဂ့ၤမ့ၢ်နီၤ လၢတၢ်ခးလီၤဝဲကျိဖးဒိၣ်မ့ၢ်ဂ့ၤနီၤ တၢ်တၢၤလီၤဝဲဒၣ်ကဘီယူၤလၢမ့ၣ်ပိၢ်မ့ၢ်ဂ့ၤန့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢ ဝဲဒၣ် ပှၤဃ့ၢ်မှံဟးဖျိးန့ၣ် တုၤခဲအံၤန့ၣ် အိၣ်ဝဲဒၣ်ထီဘိလီၤ အိၣ်ဝဲဒၣ်အကလး အကလးတဖၣ်အကလးမ့ၢ်နီၤ လၢပယီၤသုးတၢ်ဟူးတၢ်ဂဲၤတခါအဖီခိၣ်န့ၣ် နာ်က့အဒိန့ၣ်လၢ တၢ်ဒုးတၢ်ယၤတဘျီညါအဖီခိၣ်ဒီး ဒၣ်ကမျၢၢ်ဒုးကဘၣ်ဃ့ၢ်မှံဟးဖျိးလီၤမ့ၢ်နီၤ ခီဖျိလၢ အဝဲဒၣ်ပတအဲၣ်ဒိးထံၣ်လၢပယီၤသုးမီၤစိရိၤနီၤ ဟဲအိၣ်ဝဲဒၣ်လၢ ကညီကီၢ်စဲၣ်ပူၤလၢၤဘၣ် ဒီးတကးဒံးဘၣ် သုတအိၣ်ဝဲဒၣ်လၢကီၢ်ပယီၤပူၤလၢၤတဂ့ၤအဂီၢ်ဒုန့ၣ် သုးမုၢ်ဒိၣ်ခဲလၢာ်နီၤ ပာ်ဖှိၣ်သကိးမၤသကိးတၢ်နီၤ ဒုးတြီဆၢဝဲဒၣ်ဒုၣ်ဒါသ့ၣ်တဖၣ်ဒ်သိးကလီၤပှီၢ်က့ၤဝဲဒၣ် လၢအဆိအချ့မ့ၢ်နီၤ အဝဲဒၣ်အဝဲသ့ၣ်ထုးထီၣ် အဝဲဒၣ် အဝဲသ့ၣ်တၢ်ပာ်သးနီၤ ပကွၢ်ဖျါလီၤမ့ၢ်နီၤ ပာ်ဖှိၣ်မၤသကိးတၢ်ဒုးတၢ်ဃူဃူနီၤ လဲၤဃူဃူ လၢတၢ်ထံၣ်တမံၤဃီလၢတၢ်သးလီၤပလိာ်နီၤ လၢကဒုးလီၤပှီၢ်ဝဲဒၣ်သုးမီၤစိရိၤ လၢအအၢသံတဖုန့ၣ်လီၤ. အဃိန့ၣ် ယဆိကမိၣ်လၢပှၤအါဂၤဒုးကနၢ်ပၢၢ်ဝဲနီၤ အဝဲဒၣ်ဃိသၢဖျၢၣ်န့ၣ်မ့ၢ်နီၤ ကဒီး KNU KNLA နီၤ ထုးတၢ်ပာ်ဖျါလံနီၤ ပာ်လီၤ အဝဲသ့ၣ်ဟံးဝဲဒၣ်ဟီၣ်ကဝီၤတၢ်ဒိၣ်စိန့ၣ်လံ ဖဲန့ၣ်နီၤ တကးဒံးဘၣ်န့ၣ် ပာ်လီၤဝဲဒၣ်ပၢပြးနီၤ အပဒိၣ်ပပှၢ်နီၤ ဝံၤလီၤဒီးတၢ်ဖံးတၢ်မၤအကျိၤအကျဲနီၤ ဘၣ်မနုၤလဲၣ်န့ၣ် နမ့ၢ်ထီၣ်ဒုးန့ၢ်ဝဲဒၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် နကဘၣ်အိၣ်ဒီးတၢ်နးတၢ်ပၢတၢ်ပြးနီၤ နလီၢ်ဆီလီၤဝဲဒၣ်ဂ့ၤဘၣ်ဘၣ်နီၤ အဝဲဒၣ်နရူနတ့သ့ၣ်တဖၣ်နီၤ ကဲသိးဒီး အဝဲဒၣ်နတၢ်ပၢတၢ်ပြးသ့ၣ်တဖၣ် ကဲသိးဒီးဟီၣ်ခိၣ်ဒီဖျၢၣ်ကနၢ်ပၢၢ်ဝဲဒၣ်လၢနမၤတၢ်မနုၤသ့ၣ်တဖၣ်လဲၣ်နီၤ နဟီၣ်ကဝီၤဒိၣ်အိၣ်ထဲလဲၣ် ဒီးနတၢ်ဖံးတၢ်မၤအကျိၤအကျဲခဲလၢာ်မ့ၢ်နီၤ အဃိန့ၣ် အဝဲဒၣ်တၢ်တခါန့ၣ် ပဘၣ်ပာ်ဖျါဝဲဒၣ်မိၢ်လၢမိၢ်ပှၢ်မ့ၢ်နီၤ ဒ်သိးဒီး အဝဲဒၣ်ပမ့ၢ်ကွၢ်န့ၣ် တၢ်တခါန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. အဃိန့ၣ် သနာ်က့န့ၣ် အဝဲဒၣ်ပကွဲးလၢပယီၤကျိာ်အဃိန့ၣ် ယကဖးဖျါသုလၢအညီကျိာ် ဒ်သိးဒီးသုကသ့ၣ်ညါထွဲ သုကနၢ်ပၢၢ်ထွဲဝဲအဃိန့ၣ် ခဲကဲအဒိန့ၣ် အိၣ်ဒၣ်ယကပာ်လီၤလၢ ယကပာ်လီၤတၢ်ကစီၣ်တခါလၢယကလုၢ်လီၤမ့ၢ်နီၤ မ့ၢ်လၢ အဝဲဒၣ်ယကဖးန့ၢ်သုကွၢ်လီၤလၢ computer ပူၤဒီးယတမၤလၢၤဘၣ်နီၤ. အဃိန့ၣ် တနံၤအံၤဒုးကတဲပာ်စၢၤပှဲၤအံၤနီၤ ခိးဒိကနၣ်ဘၣ်တၢ်ကစီၣ် ဖုၣ်ကိာ်ကအိၣ်ဒၣ်ထဲ 3 မံးနံးလီၤ. နံၤဟါလၢဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကဖးန့ၢ်သုတၢ်ကစီၣ်ဖိတယုၢ်ဖိမ့ၢ်နီၤ. တၢ်ကစီၣ်တခါန့ၣ် တၢ်ကွဲးအီၤလၢပယီၤကျိာ်ဒီးပက့ၤကွဲးကျိၤထံအီၤလၢကညီကျိာ်န့ၣ်လီၤ. တၢ်ကွဲးအခိၣ်တီန့ၣ်မ့ၢ်ဝဲဒၣ် တၢ်ပၢၤဃာ်က့ၤဃိၣ်သၢဖျၢၣ်ဝ့ၢ် ဖယီၤသုးမုၢ်လၢအအိၣ်ဖဲကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢအံၤန့ၢ်လံအဂ့ၢ် KNU အပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. တၢ်ကွဲးတခါ ကွဲးဒၣ်ဖဲလါ September အသီ 22, 2023 နီၤ. KIC တၢ်ကစီၣ်ကွဲးဝဲမ့ၢ်နီၤ လၢကညီကီၢ်စဲၣ် ကၠၤအ့စ့ၣ်ကၠံကီၢ်ဆၣ် ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ဃိၣ်သၢဖျၢၣ်ဝ့ၢ်လၢဘၣ်တၢ်ပၢဆှၢတ့ၢ်အီၤလၢသုးက့ လၢသုးကီၣ်ကးအံၤ တကီၢ်ခါအခဲအံၤ ဘၣ်တၢ်ပၢဆှၢပၢၤဃာ်က့ၤအီၤလၢ KNU ကညီဒီကလုာ်စၢဖှိၣ်ကရၢသုးက့ဃုဝံၤ တၢ်စးထီၣ်သူၣ်လီၤဆီလီၤဝဲဒၣ်တၢ်ပၢတၢ်ပြးတၢ်ဖံးတၢ်မၤသ့ၣ်တဖၣ်လံအဂ့ၢ် KNU အပှၤဘၣ်မူဘၣ်ဒါလၢလီၢ်ကဝီၤဖဲန့ၣ်တဖၣ်စံးဝဲဒၣ်န့ၣ်လီၤ. KNU အပှၤဘၣ်မူဘၣ်ဒါတဂၤစံးဝဲဒၣ်လၢ ဖဲအပူၤကွံာ်လါယနူၤအါရံၤ 24 သီ 2023 နံၣ်အဆၢကတီၢ် တၢ်ပၢဆှၢအသုးပာ်ဖှိၣ်တဖၣ် လဲၤထီၣ်မၤစၢၤမၤလၢကွံာ်ဝဲသုးကီၣ်ကးအရူအတ့တဖၣ်လၢအမ့ၢ် ပၢပြးအဝဲၤလီၢ်ခိၣ်သ့ၣ် ဝ့ၢ်တၢ်ပၢတၢ်ပြးအဝဲၤလီၢ် လၤဝၤကးအရူ တၢ်မၤပံာ်မ့ၣ်အူဝဲၤလီၢ် စခဖ အရူဒီး ရူအဂုၤအဂၤတဖၣ်ဝံၤ အလီၢ်ခံစးထီၣ်ဖဲ လါယူၤလံအပူၤန့ၣ် KNU သုးက့ဃုစးထီၣ်သူၣ်လီၤဆီလီၤက့ၤဝဲအတၢ်ပၢတၢ်ပြးတၢ်ဖံးတၢ်မၤသ့ၣ်တဖၣ်အဂ့ၢ် သုးက့ဃုပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. အဝဲစံးကဒီးဝဲအခဲအံၤ ပပာ်လီၤဆီလီၤဝဲဒၣ် KNU အတၢ်ပၢတၢ်ပြးတၢ်ဖံးတၢ်မၤအကျိၤအကျဲတဖၣ်လံန့ၣ်လီၤ. ပအိၣ်စ့ၢ်ကီးဒီးပၢဆှၢတၢ်ကမံးတံာ်သ့ၣ်တဖၣ်န့ၣ်လီၤ. ပပာ်ဖှိၣ်မၤသကိးတၢ်ဒီးကညီဖီၣ်တၢ်စုကဝဲၤကရူၢ်ကရၢအဂၤတဖၣ်ဒီး ပစးထီၣ်ဒုးအိၣ်ထီၣ်ဝဲ ပတၢ်ပၢတၢ်ပြးအမိၢ်လံၤမိၢ်ပှၢ်တဖၣ်န့ၣ်လီၤ. သုးကီၣ်ကးအပှၤတဖၣ်န့ၣ် အိၣ်ဝဲဒၣ်လၢအသုးကလၢၤတဖၣ်အပူၤဒီး တဟဲတြီပှၤဒီးတမၤတံာ်တာ်တၢ်ဖံးတၢ်မၤနီတမံၤစ့ၢ်ကီးဘၣ်ဒီး ပစဲးလဲၤအီၤဒ် KNU အတၢ်ဆီလီၤပာ်လီၤအတၢ်ပၢတၢ်ပြးသနူတဖၣ်လီၤအဂ့ၢ် အဝဲစံးဘၣ်ဝဲဒၣ် KNC တၢ်ကစီၣ်ဖဲလါ September 19 သီန့ၣ်န့ၣ်လီၤ. လၢဃိၣ်သၢဖျၢၣ်ဝ့ၢ်အပူၤန့ၣ် အိၣ်ဝဲဒၣ်ဒီး မွန်ပြည်သစ်တလီၢ်ကီၢ်သီပၣ်တံၣ် MNSP ကညီဒံၣ်မိၣ်ကရ့ၣ်စံၣ် တၢ်ဘၣ်ဘျုးသုးမုၢ်ဒိၣ် DKBA, KNU, KNLA PC, BGF အရူအတ့တဖၣ် ဒီး KNU လဲၤသူၣ်လီၤဆီလီၤဝဲတၢ်ပၢတၢ်ပြးလၢ 83 ဖျၢၣ် ဝ့ၢ်ပူၤအဖီခိၣ် တၢ်ဂ့ၢ်လိာ်စံးကတိၤထီဒါတအိၣ်ဘၣ်အမဲာ်ညါ လၢတၢ်ဒုးအိၣ်ထီၣ်ပၢပြးတၢ်ဖံးတၢ်မၤအမိၢ်လံၤမိၢ်ပှၢ်အပူၤန့ၣ် အဝဲသ့ၣ်မၤသကိးဝဲလၢတၢ်ဃူတၢ်ဖိးအဂ့ၢ် ပှၤဝ့ၢ်ဖိလၢအအိၣ်ဖဲ 83 ဖျၢၣ် ဝ့ၢ်ပူၤတဖၣ်စံးဝဲဒၣ်န့ၣ်လီၤ. ဒ်န့ၣ်အသိး လၢ KNU သုးက့ 6 ဟီၣ်ကဝီၤ ကီၢ်ဆၣ်အဂၤတဖၣ်အပူၤစ့ၢ်ကီးန့ၣ် KNU လဲၤထီၣ်မၤန့ၢ်ဝဲသုးကီၣ်ကးအသုးကလၢၤတဖၣ်အိၣ်ဝဲစ့ၢ်ကီးန့ၣ်လီၤ. သုးကီၣ်ကးအသုးကလၢၤလၢတၢ်မၤလဲၤထီၣ်မၤန့ၢ်အီၤအကျါ သုးကလၢၤလၢအဘၣ်တၢ်သ့ၣ်ညါအီၤတဖၣ်န့ၣ်မ့ၢ်ဝဲ လဲၣ်ခၣ်တီၤသုးကလၢၤ လၢအအိၣ်ဘူးဒီးရၤမတံဝ့ၢ် ဒီးယံၤတယီသုးကလၢၤ လၢအဘၣ်တၢ်လဲၤထီၣ်မၤန့ၢ်အီၤဖဲတလါညါအံၤအပူၤဒီး တၢ်မၤန့ၢ်ဝဲတၢ်စုကဝဲၤဒီးကျိချံပှၤသၣ်အအါဂီၢ်ဂီၢ်တဖၣ်အံၤန့ၣ်လီၤ. လၢသုးကီၣ်ကးတကပၤစ့ၢ်ကီး ဟဲခးလီၤတၢ်ကဘီယူၤမ့ၢ်ဂ့ၤ ဆှၢလီၤဝဲဒၣ်အခီၣ်ချ့သုးကျိၤတဖၣ် ဝံၤခးလီၤဆိဝဲကျိဖးဒိၣ်လၢ KNU သုးက့ 6 ဟီၣ်ကဝီၤပူၤ ကိးမုၢ်နံၤဒဲးဃၣ်ဃၣ်အဃိ ပှၤလီၢ်ကဝီၤဖိအဂၤလၢအကလးအကလးတဖၣ် ဘၣ်ပဒ့ၣ်ဟးဆှဲးကွံာ်အသးဒီး ဘၣ်ဃ့ၢ်မှံဟးဖျိး အိၣ်ဒံးတုၤအခဲအံၤတစုန့ၣ်လီၤ. လၢဝ့ၢ်ယ့ၢ်ကီၢ်ဆၣ်ဝီၢ်ရီဟီၣ်ကဝီၤ ခဲလဲၤတကူၣ်တၢၢ်သဝီတကပၤစ့ၢ်ကီးန့ၣ် မ့ၢ်လၢသုးကီၣ်ကးဆှၢထီၣ်အသုးကျိၤတဖၣ်ဒီး ခးလီၤကျိဖးဒိၣ်တဖၣ်ဆူသဝီပူၤအဃိ ကမျၢၢ်အဟံၣ်အဃီတဖၣ်ဟးဂူာ်ဟးဂီၤကွံာ်ဝဲအဂ့ၢ် ပှၤလၢအတိစၢၤမၤစၢၤ ပှၤဃ့ၢ်မှံဟးဖျိးတဖၣ်စံးဝဲဒၣ်န့ၣ်လီၤ. တနံၤအံၤဒုးတၢ်ကစီၣ်ဒုးကမ့ၢ်ဒၣ်ပှဲၤအံၤလီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်ဖုၣ်ကိာ်.